ဆလီၢ်တကိးနီၤ တဲတကိးနီၤ အဝဲဆဲးလီၤသးမ့ၢ်အါနီၤ လၢဝဲတၢ်မၤစၢၤဒီဒူၣ်န့ၣ်နီၤ အဝဲ တမ့ၢ်ဟဲတဲသဒ့တၢ်လီၤတူၢ်လီၤဆီဘၣ် ကဟဲတဲတကိးတကမျၢၢ် ဟဲတဲတကိးဒီးယပုၢ်ဝဲၢ်နီၢ်ကၠီသရၣ်သမါဖံဖုမုၢ်ဂၢ်ဖါတံၢ်ခိၣ်နၢ်ဂ့ၤခိၣ်နၢ်ဝါနီၤ ယအဲၣ်ဒိးတဲ ခံထံၣ်တထံၣ်နီၤ တၢ်လၢထိၣ်န့ၣ်နီၤ ယူၤနၤတၢ်ဖးဖီန့ၣ် ဃံလီၤတဲာ်ဟီၣ်ခိၣ်ချၢနီၤ ဒါလၢမံ နဲၣ်ဘၣ်နီၤပံၣ် ဂၢၢ်လၢနၤနဲၣ်ဘၣ်နီၣ်ဃံ ထံၣ်လၢမဲာ်န့ၣ် နဲၣ်ဘၣ်လၢနၤအီၣ်ဘၣ်တစဲး မ့ၢ်နၢ်ဟူလၢနၢ်န့ၣ် နၤအီၣ်ဘၣ်လၢတဂ့ၤနီၤ အဝဲဒၣ်တၢ်ကတိၤယဲန့ၣ်အိၣ်ယဲနီၤ အဃိန့ၣ် ထူယူၤလီၤနီၣ်သုလၢဆးဖးဖီ အဃံလီၤထဲ အဃံလီၤထံတိ ဂီၤခူဒံးလီၤန့ၣ် ယမ့ၢ်လီၤဝဲဒၣ်ဆဲးကျိးလၢဂၤယနီၤ ဟူယအီထၢၣ်ပဲစီၣ်စးထီၣ်နံၤလၢ လၢလးမူးခိၣ်လၢဘဲ န့ၣ် ယစဲးခိၣ်စဲးတၢ်ဝဲ ယကမျၢၢ်ကိးဂၤဒဲးန့ၣ် လးမူးခိၣ်လၢဘဲဘဲသိး ယလီၤပျါန့ၣ်သ့ကိးယီၤ အဝဲဒၣ် uniform ဂၤကၠူ ယမၤဘိဆၢခွဲးနီၣ်ခွဲးနီၣ်ကိးယီၤန့ၣ် ယနီၤ ယမ့ၢ်ဂဲၤဒၣ်လၢအခါလးလၢဘဲယီၤ အဝဲဒၣ် စဲးလၢပဲ ထိၣ်လၢစဲးတလၢပဲ ထိၣ်လၢစဲးတလၢပဲလံာ်သီလၢနံၤန့ၣ် စဲးတလၢပဲလံာ်သီ 2021 လါဘ့ၣ် 10 23 သီ ဖဲယစးအီၣ်ဖဲန့ၣ်နီၤ အဝဲဒၣ် ထၢလီၤတံၢ်တၢ်ဘူၣ်တဝီ လၢညါတဝီန့ၣ် ယပ့းစရ့ဝံၤလံ ဝဲယသၢဖှိၣ်လၢာ်လံနီၤ မ့ၢ်လီၤစးအီၣ်ကထၢဒၣ် 2021 လါဘ့ၣ် 10 23 သီန့ၣ်နီၤ န့ၢ်ဒၣ်ပဲဆၣ်န့ၣ် 238,000 ပီၢ်နီၤ 238,000 ပီၢ် ဖဲန့ၣ် 238,000 ပီၢ်န့ၣ် ယကလဲၤသၢဝဲဒၣ် ခီၣ်ဖံးပူၤန့ၣ် 200,000 နီၤ 38,000 ပီၢ်န့ၣ် ယကဘၣ်လဲၤသၢဝဲဒၣ်လဲၣ် ယကမၤတၢ်အီၣ်ပှ့ၤနီၤ အဝဲဒၣ်လၢ သုးက့လွံၢ်တကပၤဒီး ဝဲဒၣ် PDF ဝဲမၤဝဲတၢ်ဖံးတၢ်မၤဒီး ကလိၣ်ဘၣ်ဝဲဒၣ် ဘျးအ့ၣ်ပှ့ၤ ကလိၣ်ဝဲတၢ်အီၣ်တၢ်အီပှ့ၤတစဲးတမှဲၤ ယဆိကမိၣ်သးမ့ၢ်သ့မ့ၢ်ဘၣ်ဒီး ကမျၢၢ်သူၣ်မ့ၢ်ဒူသးမ့ၢ်ဆူၣ် သူၣ်မ့ၢ်ဆူၣ်သးမ့ၢ်ဆူၣ်မ့ၢ်အိၣ်ဒီး ဆီၣ်ထွဲမၤစၢၤနီၤ ယလိၣ်ဘၣ်တၢ်မၤစၢၤနီၤ တမ့ၢ်လၢ ယဃ့လၢကမျၢၢ်အိၣ်ဒီးတမ့ၢ်ဘၣ် ယဟဲပာ်ဖျါကမျၢၢ်တၢ်လီၤနီၤ ပမ့ၢ်လၢ ပဘၣ်နၢ်ပၢၢ်န့ၣ်ဝဲဒၣ် PDF ဖိဒံဖိသၣ်သူၣ်ဆူၣ်သးဆူၣ်သူၣ်ဒူသးဒူလၢသုးက့လွံၢ်အဂီၢ်နီၤ ယအဲၣ်ဒိးတဲဖျါတထံၣ် ဒီးဘျီန့ၣ် ခံထံၣ်တထံၣ်နီၤန့ၣ်နီၤ ယအဲၣ်ဒိးလိၣ်ဘၣ်ဝဲဒၣ်လၢ အဝဲဒၣ်လၢဖိသၣ်တဂၤန့ၣ် သုးက့လွံၢ် ပှၤမုၢ်ဂၤတဂၤန့ၣ် အသံန့ၣ်နီၤ အဝဲဒၣ်တၢ်ဂီၤတၢ်ဖီၣ်ဒီး အမိၢ်သံတပန့ၢ်လၢ လၢဖိသၣ်တၢ်ဂီၤတၢ်ဖီၣ်န့ၣ် ပှၤဂုာ်ကျဲးစၢးန့ၢ်ယၤလၢအချ့တဘိ တၢ်မ့ၢ်အီၤန့ၣ် တန့ၢ်ဒံးဘၣ်နီၤ မ့ၢ်န့ၢ်န့ၣ် ယကတ့ၢ်ဖျါ ယကဟဲတ့ၢ်ပၠးနသု မ့ၢ်လီၤနသုတၢ်သးကညီၤမ့ၢ်အိၣ်ယံၤဒီး နသုဆီၣ်ထွဲမၤစၢၤသုလီၤနီၤ အခါဒ်တလဲၤခးဒံးဘၣ်နီၤ ခဲမုၢ်ကီးမးနီၤ အဝဲဒၣ်ဖိသၣ်တဂၤတၢ်ဂ့ၢ်န့ၣ် ယကမ့ၢ်တ့ၢ်အီၤတၢ်ဂီၤတၢ်ဖီၣ်မ့ၢ်ဝံၤမး ယမ့ၢ်တဲနသုဒီးယဖိသၣ်န့ၣ်မၤစၢၤမ့ၢ်သ့မၤစၢၤအု ယကတဲနီၤ လါတဘ့ၣ်န့ၣ်နီၤ 2021 လါဘ့ၣ် 10 23 သီန့ၣ် တုၤဝဲဒၣ်လၢ 2021 လါ 11 ဘ့ၣ် တုၤဝဲဒၣ်လၢ 4 သီ တီၢ်ပူၤန့ၣ်နီၤ န့ၢ်ဝဲဒၣ် 238,000 ပီၢ်နီၤ ဝဲခီၣ်ဖံးပှ့ၤန့ၣ်န့ၢ်လံ ခီၣ်ဖံးပှ့ၤန့ၣ်န့ၢ်နာ်က့န့ၣ် ယလံာ်န့ၣ် ယတတ့ၢ်အီၤဒံးဘၣ်နီၤ ဘၣ်မနုၤယတတ့ၢ်အီၤဒံးဘၣ်န့ၣ်နီၤ အဝဲကဲဝဲဒၣ်လၢ ယပှ့ၤခီၣ်ဖံးတတုၤလၢသုးစုပူၤဒံးဘၣ် ယပှ့ၤခီၣ်ဖံး မ့ၢ်တုၤ အိၣ်ဆိလၢကီနီၤ ယပှ့ၤခီၣ်ဖံးမ့ၢ်ဝံၤ မ့ၢ်တုၤလၢသုးစုပူၤ ပှၤကွဲးန့ၢ်ယၤလံာ်တၢ်ဘျုး တမ့ၢ်လၢပှၤကွဲးန့ၢ်ယလံာ် လၢယၤပှၤကွဲးန့ၢ်ယၤလံာ်တၢ်ဘျုးတၢ်ဖှိၣ်တမ့ၢ်ဧါ လၢကမျၢၢ်မၤစၢၤတၢ်တဖၣ်န့ၣ် ယတၢ်ဘျုးတၢ်ဖှိၣ် ကိးဒံကိးဂၤဒဲး တၢ်ဘျုးဖးဒိၣ်ကံနီၤ လၢနသုဆီၣ်ထွဲမၤစၢၤယ သုးမုၢ်ဒိၣ်သုးဖိကီၢ်သူလ့ၤ အဝဲဒၣ်အဃိမ့ၢ်န့ၣ် ယမုၢ်လၢ်ဝဲဒၣ်ဒီးပဒီပုၢ်ဝဲၢ်နီၢ်ကၠီသရၣ်သမါဖံဖုမုၢ်ဂၤတ့ၢ် အိၣ်လၢထံဂၤကီၢ်ဂၤ အိၣ်လၢယိၤကီၢ်မ့ၢ်ဂ့ၤ အိၣ်ကီၢ်ချၢမ့ၢ်ဂ့ၤနီၤ အခါန့ၣ် ယလိၣ်ဘၣ်ဒၣ်အရ့ဒိၣ်ကတၢၢ်တမံၤန့ၣ်လၢ အသးတ့တဖျၢၣ် အသးတ့တဖျၢၣ် သုမၤဆူၣ်သးနီၤ ယဟဲဃ့အီၣ်တၢ်မၤစၢၤန့ၣ် အသးတ့တဖျၢၣ်န့ၣ် အရ့ဒိၣ်ကတၢၢ်လီၤနီၤ ယဟဲပာ်ဖျါထီၣ် တၢ်လိၣ်ဘၣ်အရ့ဒိၣ်ကတၢၢ်အသးတ့တဖျၢၣ်မးနီၤ ယဆိကမိၣ်ဒီး တၢ်လၢအသးတ့တဖျၢၣ်န့ၣ် အကဲဝဲဒၣ် 237,000 မးနီၤ ယတဲပၠးနသုထီဘိလီၤ အဝဲ သၢလီၤသးနီၤ ပှၤထံၣ်ဘၣ်လၢကိးဂၤဒဲးကိးဂၤဒဲးနာ်တက့ၢ်နီၤ ယကတဲဒၣ်လၢပိၢ်စဲးနီၤ အိၣ်ဆိလီၤစဲးကိးဂၤဒဲးန့ၣ် အဝဲဒၣ် ယမ့ၢ်ဂဲၤလီၤပၠးကမျၢၢ် ယမ့ၢ်ဂဲၤတဲပၠးကမျၢၢ် ယမ့ၢ်ဂဲၤလီၤထဲဆၢဒီးကမျၢၢ် 2020 လၢလါဘ့လၢ 10 23 သီ ယစးအီၤဒီးကဒါအီထၢၣ်ကဒါပဲဆီၣ်သီၣ်လီၤဝီ ယခီဖဲဃုာ်နီၤ စးအီထၢၣ်န့ၣ်ခီဖဲဃုာ်တနီၤ 2020 လၢလါဘ့လၢ 10 23 သီနီၤ ထိၣ်ဝဲဒၣ်ထိၣ်လၢ 2020 လၢ လါ 11 ဘ့ 4 သီ နံၤဝဲဒၣ်ပဲဆီၣ် 2,30,800 ခီဖဲဃုာ်နီၤ 2 လါ ယဘၣ်လူၢ်ဝဲဆီၣ်အီဃုာ်နီၤ ယမၤသၢတၢ်မၤဟးဆီ နီၤ ဆီၣ်အီဃုာ်နီၤ ဃိမၢယဆိကမိၣ် ပဲဆီၣ်အ့အါ အ့ဂဲၢ်အ့အါနီၤ ဂဲၢ်အါထီၣ်ခီ မၤသၢဃိမၢနီၤ အိၣ်ဒၣ် 38,000 ယၤန့ၣ် ယဆိကမိၣ်ဒီးမၤဘၣ်လိာ်သးစးလဲၣ်နီၤ နသ့သ့ယါလီၤနီၤလၢထံ, ဒီး အနၤန့ၣ် ယဆိကမိၣ်လၢသီကလံၤ ယမၤဘၣ်သးသၢဘၣ်သးနီၤထံန့ၣ် ယဆိကမိၣ်ဒီးခမျၢၢ်လဲၣ်လၢသုးဆိသးဆိ သုးဒိသးဒိ ဆီၣ်ထွဲတဘၣ်သီဖျၢၣ်လဲၣ်လပၢ်နီၤ, ယမုၢ်လၢ်နသ့မၤဆိသးနီၤပ့ၤ သုးဂၤဂိၢ်သးဂၤဂိၢ်အံၤ နသ့ဆီၣ်ထွဲတဘၣ်ကဲဘၣ်လၢကိးဂၤဒဲးစဲး, သီကလံၤ လၢ်လဘဲသ့အသ့ကီလၢကယံလီၤန့ၣ်, မ့ၢ်သိးယသ့ယၤသ့ သီကလံၤ လၢ်လဘဲအကီဝဲဒၣ် မံတၢၢ်သ့ဂၤဂိၢ် ဝဲဒၣ်ဖုတၢၢ်သ့ဂၤဂိၢ် ကးသ့ဂၤဂိၢ် ပယီၤသ့သ့ ပယီၤသ့ဘၣ်ထဲး အ့ၣ်ဝဲဒီး ပယီၤသ့နၤသ့အသ့နံၤ သ့ကီဝဲတစးန့ၣ် PDF ဖိသၣ်လၢပၢ်နီၤ, အနီၢ်အသ့ခးဝဲဒီးဆၣ်နီၤလဲၣ်နီၤ ခးဝဲဒီးတီပၢၢ် အသ့ဃ့ဖျါအံၤ အသ့တဲာ်ပၢၢ်မၤဝဲပျီကၠါ, ကဘၣ်စဲးကၢးဆၢတၢ်ဒိဘၣ်န့ၣ် ယမုၢ်လၢ်နသ့လံာ်ဆီၣ်ထွဲတဘၣ် အသ့ကဲလီၤန့ၣ် မ့ၢ်လၢဖျိအိၣ်နီဖျိလံာ်ဆီၣ်ထွဲတဘၣ်နီၤ ယသ့ယၤအံၤန့ၣ်, အမ့ၢ်လၢယအိၣ်လၢကဲနီၤ ယဆိကမိၣ် နသ့အ့ၣ်ဘၣ်သးမၤဘူး, နသ့ဂဲၤဆဲးကျၢ နသ့ဂဲၤမၤဘူးန့ၣ်လီၤန့ၣ် ယမလီၤဒၣ်လၢခီဖဲးအဂဲၤကၠိလၢဒုးနီၤ အဝဲဒၣ်ခီဖဲးနီၤ, ပဲဆီၣ်နီၤနံၤအီၤ, ပဲဆီၣ်နီၤ, ခီဖဲးနီၤ, အဝဲဒၣ် ဟီၣ်ခွံန့ၣ် လၢထိၣ်လၢဆလီၤဒဲးဘၣ်, အ့ၣ်ထိၣ်ဟီၣ်ခွံန့ၣ်အဂီၢ် အ့ၣ်ထိၣ်လၢဆလီၤဆဒၣ်အဂီၢ် ဟမၤမၤန့ၣ် နသ့တၢ်ပၢ ဟမတဲအီၤဒဲး လဲၤအဝဲဒၣ် ဆကၢဆတၢ်ခမျၢၢ်လဲၤနီၤဘဲအဂီၢ်နီၤ ဟမတဲအီၤဒဲးလဲၤ, ဘၣ်နီၤလၢယဘၣ်မၤမ့ၢ်နီၤသိး လၢမွဲလၢယလဂၤလီၤ ယမၤသ့လၢမွဲမး ခမျၢၢ်ဂဲၤမၤဘူးမး ယမၤသ့ ယဂဲၤလီၤပျါမးခမျၢၢ်သ့ယၤ အခိၣ်ကၠိနီၤ, သီဒီးခမျၢၢ်ခမျၢၢ်ဒဲးသီ, လၢနီၤသ့ယမလီၤသးခမျၢၢ်ဖိဒံဖိသၣ်သုးဘၣ်သးစးလၢကတတီၤတလိၤလၢပၢ် ယစဲးကၢးဆတၢ်ဘၣ် နသ့ဒူမးလီၤန့ၣ် နသ့ဆီၣ်ထွဲတဘၣ်, မ့ၢ်သိးယဆၢပယူၤ မ့ၢ်သိးယဂဲၤလီၤပျါ နသ့ဆီၣ်ထွဲတဘၣ်, လၢဒီပၢၢ်ဒဲးဘၣ်, အိၣ်ထါဆီၣ်အီၣ်ဃုာ်လၢမဲာ်လီၤ လၢခီဖဲးနီၤ နသ့ဆီၣ်ထွဲတဘၣ်ဖဲယဒီပၢၢ်အီၤန့ၣ် ဆကၢဆတၢ်ဒူဒူမးလီၤန့ၣ် ယမလီၤသးအဒဲ နံၣ်လၢမဲာ်အခါယိာ် ယဘၣ်လူဝဲဒၣ် အဝဲ လူလၢမူခိၣ်လၢဘဲယီၤ လၢနီၤသ့ယလီၤန့ၣ်, မွဲခမျၢၢ်လၢမွဲလၢပာ်တဲဘၣ်ခီ, မွဲခမျၢၢ်လၢဘၣ်သးမၤဘူးဘၣ်ခီနီၤ ယသ့ယၤအံၤန့ၣ် မွဲ လၢကယူၤစဲးဘၣ်ခီသ့ယၤန့ၣ်, မွဲယလီၤဆါခမျၢၢ်မွဲအ့ၣ်ဟီ, အဝဲဒၣ်ယဘၣ်လူအသးတဲလၢဖျၢၣ်, အသးတဲလၢဖျၢၣ်နီၤ သးလၢနွဲၣ်မၢ, ယဆိကမိၣ် ဆဲးလၢဖျၢၣ်နီၤအ့ၣ်နံၤနီၤယၤ နသ့ ယစဲးကၢးဆတၢ်နသ့ဒူမး, ယသ့ယဘ့ၣ်သိးယဆဘၣ်သးအနဲလၢနီၤ, ဆဲးအသးတဲလၢဖျၢၣ်နီၤလီၤ အ့ၣ်နံၤနီၤန့ၣ်, ယအဲၣ်ဒိးတဲပူဖိဝဲကညီဖိကိးဒံကိးဒဲးနီၤ အိၣ်ဃိပိာ် အဲၣ်လိာ်သးကွံလိာ်သး, အ့ၣ်လိာ်သးကၠီက့ၤလိာ်သးတဂ့ၤ, မ့ၢ်လီၤန့ၣ် ဆိလိာ်သးထုလိာ်သးတဂ့ၤ, မ့ၢ်လီၤန့ၣ် တၢ်အၢတၢ်သီ တၢ်ဆိကမိၣ်ကမၣ်လိာ်သး တၢ်ထံၣ်ကမၣ်လိာ်သး ဆိကမိၣ်လိာ်သးတဂ့ၤ, ပတၢ်ကမၣ်မ့ၢ်အိၣ်န့ၣ် ဃ့ဝံသးစူၤလိာ်သး ပျၢ်သးတၢ်ကမၣ်, တၢ်ကရၢကရိတဖုတမုၢ်ဖုမ့ၢ်ဂ့ၤ, အဝဲကမျၢၢ်တဂၤတဂၤမ့ၢ်ဂ့ၤ, မ့ၢ်ဧါ ယဟဲတဲအါတမ့ၢ်လၢ ယဟဲမၤလီၤဖးတမ့ၢ်ဘၣ် ယဟဲတဲဆါတမ့ၢ်ဘၣ်, အကဲဝဲဒၣ် ယဟဲတဲဝဲဒၣ်လၢကမျၢၢ် ယဟဲပာ်ဖျါဒၣ်တၢ်အဲၣ်တၢ်ကွံ တၢ်မ့ၢ်တၢ်တီ တၢ်သူၣ်တီသးတီ တၢ်သူၣ်လိၤသးလိၤ တၢ်နံၤကမှံ တၢ်သူၣ်ဖှံသးညီ ဘၣ်မတၤဒ်လဲၣ်န့ၣ်ဒီး ပဒီပုၢ်ဝဲၢ်ဒ်သိးကီၢ်ပူၤကီၢ်ချၢတၢ်အိၣ်နၤလၢထံဂုၤကီၢ်ဂၤလၢတၢ်ကီၢ်ဒွဲပူၤန့ၣ် တၢ်ဝဲတၢ်အိၣ်သးကလဲၣ် ပဟဲပာ်ဖျါသုဒီးသုဆီၣ်ထွဲမၤစၢၤ ဒီးလၢခံထံၣ်တထံၣ်န့ၣ် ယအဲၣ်ဒိးတဲဝဲဒၣ်လၢ အခါဘၣ်လၢ ပဆၢထၢၣ်တၢ်မ့ၢ်တၢ်တီလံ, အခါဘၣ်လၢပဖံးတၢ်မၤတၢ်လံ, ပမ့ၢ်ကထုးမငၤ, ပမ့ၢ်အီပီ, ပမ့ၢ်အိၣ်ကဲန့ၣ် ပန့ၢ်ပထံကီၢ်တဘျ့လၢၤဘၣ်, တၢ်တဘျ့တန့ၢ်လၢၤဘၣ်. ပမ့ၢ်အိၣ်ကဲန့ၣ် ပမ့ၢ်တအဲၣ်လိာ်သးကွံလိာ်သးဘၣ်န့ၣ် ပှၤတအိၣ်ဟဲအဲၣ်ပှၤကွံပှၤဘၣ်. ပဒီပုၢ်ဝဲၢ် ပမ့ၢ်တမၤစၢၤလိာ်သး, ပဒီပုၢ်ဝဲၢ် ပမ့ၢ်ဆီၣ်ထွဲလိာ်သး, ပဒီပုၢ်ဝဲၢ် ပမ့ၢ်တဂုာ်ကျဲးစၢးလိာ်သးဘၣ်န့ၣ် ပှၤတဟဲဂုာ်ကျဲးစၢးန့ၢ်ပှၤတအိၣ်ဘၣ်. ကနဲတမ့ၢ်ပပှၤကလုာ်ဘၣ်မး ဟဲတူၢ်နာ်သးလၢပထံပကီၢ်ပူၤကဲ, တမ့ၢ်ပပှၤကလုာ်ဘၣ်မး ဟဲတူၢ်ဆါသးလၢပထံပကီၢ်ကဲ, တမ့ၢ်ပပှၤကလုာ်ဘၣ်မး အတၢ်သးကညီၤလၢပဖီခိၣ်န့ၣ် တၢ်သးကညီၤအိၣ်, အသ့ၣ်ဟဲတူၢ်တဲ ဟဲတူၢ်ဟဲနာ်ကလံၤ ဟဲမိခိၣ်စူၤကလံၤ ဟဲလီၣ်ဖျး ပစိၤအ့ၣ်တၢ်ဃၣ်အ့ၣ်, အသ့ၣ်ဟဲတူၢ်နာ်သးလၢပထံပကီၢ်ပတၢ်, ဒ်သိးပကန့ၢ်ပထံကီၢ်ပတၢ်တဘျ့, ဒ်သိးပှၤကညီဖိကအိၣ်ဃူအိၣ်ကဘၣ်, ဒ်သိးကအိၣ်ဃူကအိၣ်ပူၤဟီန့ၣ် အသ့ၣ်န့ၣ် ဟဲမၤစၢၤဝဲ ဟဲတူၢ်စၢၤဝဲ ဟဲတူၢ်နာ်သးကဲ. ကနဲပှၤတမ့ၢ်ပပှၤကလုာ် တမ့ၢ်ပသွံၣ်တသွံၣ်ညၣ်တညၣ်ဘၣ်မးန့ၣ်, တမ့ၢ်ပသွံၣ်တသွံၣ်ညၣ်တညၣ်ဘၣ်န့ၣ် ဟဲတူၢ်နာ်သးတူၢ်ဆါသးတဘၢန့ၣ်ကဲန့ၣ်, ပကဲထီၣ်ပပှၤကညီတပၣ်အံၤ, ပပိာ်ဖိပှၤကညီတပၣ်အံၤ ပမ့ၢ်တပာ်သးသွံၣ်တသွံၣ်ညၣ်တညၣ် ပမ့ၢ်တပာ်ဃူပာ်ဖိးနၤန့ၣ်, ပန့ၢ်ပထံကီၢ်တၢ်တဘျ့တသ့ဘၣ်. နသု, တမ့ၢ်လၢယၤတဂၤလီၤ ယမ့ၢ်မၤစၢၤအီၤ, ဆီၣ်ထွဲမၤစၢၤပကီၢ်သူလ့ၤ, ယၤတဂၤယမၤတန့ၢ်ဘၣ်. ပ တၢ်လၢပှၤသူၣ်အီၣ်ထံကီၢ်န့ၣ် မူဒါအိၣ်လၢပစုပကိးဂၤဒဲးလီၤ. ခိၣ်နၢ်မး မၤသ့တမ့ၢ်ဘၣ်, မ့ၢ်လၢသ့လံာ်မးမၤသ့တမ့ၢ်ဘၣ်, မ့ၢ်လၢကဲတထ့မးမၤသ့တမ့ၢ်ဘၣ်, အကဲ ပှၤဖှီၣ်ဖိသ့ၣ်မၤသ့လီၤ. အကဲ ပှၤအီၣ်လၢဂီၤဃုလၢဟးသ့ၣ်အမၤ ထံကီၢ် အသူၣ်အီၣ်ထံကီၢ်တၢ်တဘျုးသ့ၣ်သ့လီၤနီၤ. အဃိမ့ၢ် ယလိၣ်ဘၣ်ဒၣ်အကလုၢ်သီၣ်အတၢ်တဖျၢၣ်န့ၣ် အရ့ဒိၣ်ကတၢၢ်မး. မ့ၢ်န့ၣ်ဒုး ယဆိကမိၣ်သးလၢပဒီပုၢ်ဝဲၢ်လၢကီၢ်ချၢ မလ့ၡါ စ့ၣ်ကပူၤ ဝဲဒၣ်ယအဲၣ်ဒိးတဲလၢ အမဲရကၤ, Canada, Australia, Norway, စ့ၣ်ကပူၤ မလ့ၡါ, Japan ဒ်သိးလၢ ထံဂုၤကီၢ်ဂၤဘၣ်န့ၣ်နီၤ မ့ၢ်ဆီၣ်ထွဲမၤစၢၤ နီတဂၤဒီး ယကတၢ်ဘျုးတၢ်ဖှိၣ်ဖးဒိၣ် ယဆိကမိၣ်သးလၢန့ၣ်နီၤ ယဲ တၢ်တဖၣ်န့ၣ် အဟဲတတုၤထီၣ်ထံၣ်ဘၣ်နီၤ. မ့ၢ် တၢ်တခါန့ၣ် ယတတဲဘၣ်မး မ့ၢ်အသ့ၣ် ပကတဲဒီး ပတၢ်ဆဲးကျၢဒီး အသ့ၣ်အိၣ်စှၤ ဒီးဘျီအသ့ၣ်ဒီး ပဝဲန့ၣ် ဖီၣ်သးစုတန့ၢ်ဘၣ်ယဲန့ၣ်ဃီ အဝဲဒၣ်န့ၣ် ယအဲၣ်ဒိးတဲပဒီပုၢ်ဝဲၢ်အိၣ်ထံလၢယံၤ ကီၢ်ယံၤနာ်က့န့ၣ်နီၤ ကွၢ်ဒ်သိးယၤန့ၣ် ယအဲၣ်တၢ်မ့ၢ်တၢ်တီ တအဲၣ်မ့ၢ်တၢ်တီ ယလဲၤနာ်က့ထံကီၢ်တဘ့ၣ်တဘ့ၣ်နာ်န့ၣ် ယပှၤကလုာ်အလၢ်တဘ့ၣ် ယကၠီၤထီဘိ ဆ့ကၤပှၤကညီ ယကၠီၤထီဘိနီၤ. မ့ၢ်ဒီး တၢ်မ့ၢ်အီၤဒီး ယတသိးဆ့ကၤပှၤကညီဘၣ်နီၤ နဟါညါ မ့ၢ်ဒီးန့ၣ် ပလဲၤအိၣ်ထံဂၤကီၢ်ဂၤန့ၣ် ယမုၢ်လၢ်လၢန့ၣ် သုဆီၣ်ထွဲကဲဝဲလၢကီၢ်သူလ့ၤကဲကိးဂၤဒဲး ယအဲၣ်ဒိးတဲဒီးခံထံၣ်တထံၣ်ဒီးန့ၣ် ဘၣ်တနီၤနီၤန့ၣ် ပှၤဝဲတဲဆါဒီး BGF အိၣ်ယဲနီၤ ယအဲၣ်ဒိးတဲဒီး တမ့ၢ်ယအိၣ်ဃူဒီပုၢ်ဝဲၢ် BGF အိၣ်ဘၣ်နီၤ ဘၣ်တနီၤနီၤတဲဆါဒီး သုးက့နွံ အိၣ်ယဲနီၤ ယအဲၣ်ဒိးစံးပၠး တမ့ၢ်ယသ့ယဘၣ်ဒ်သိးယသ့ၣ်ညါန့ၣ်နီၤ ဒ်သိး ဘၣ်တနီၤနီၤလၢညါန့ၣ် ပှၤတဲဆါသုးက့လွံၢ်နီၤ သုးက့လွံၢ်တခးအခါ သုးက့လွံၢ်န့ၣ်ခးလံနီၤ သုးက့နွံသ့ၣ်မ့ၢ်လၢညါပှၤတဲဆါသုးက့ဃု သုးက့ဃုသ့ၣ်ခးလံ အခါန့ၣ်အိၣ်တ့ၢ်သုးက့နွံတဘ့ၣ် ယအဲၣ်ဒိးတဲပဒီပုၢ်ဝဲၢ်ကိးဒံကိးဂၤဒဲး အဝဲတၢ်တမံၤန့ၣ်နီၤ ပဟးအိၣ်လၢထံဂုၤကီၢ်ဂုၤန့ၣ် လၢတၢ်ဒွဲပူၤန့ၣ် အိၣ်ကလဲၣ်အီၣ်ကလဲၣ်န့ၣ် မၤတၢ်ကလဲၣ် ပတသ့ၣ်ညါခဲလၢာ် တၢ်မ့ၢ်ပတသ့ၣ်ညါခဲလၢာ်နာ်က့န့ၣ် အပှၤအကဲနာ်က့ BGF နာ်က့န့ၣ် အပှၤလၢအဲၣ်လီၤတၢ်မ့ၢ်တၢ်တီ အပှၤလၢ အဲၣ်လီၤအပှၤကလုာ်န့ၣ် အသူၣ်အသးန့ၣ်အိၣ်တနီၤ တၢ်မ့ၢ်ခီန့ၣ် ယအဲၣ်ဒိးတဲဒီးလၢ BGF တဖၣ်န့ၣ်နီၤ နသုမ့ၢ်အဲၣ်ပှၤကလုာ်တီတီဒူဒူလိၤလိၤတဖၣ်န့ၣ် နသုမ့ၢ်ဘၣ်သးစံၣ်ဖျိး နသုမ့ၢ်ဘၣ်သးက့ၤလၢကီၢ်သူလ့ၤကျါ ဟးက့ၤဒီးတၢ်စုကဝဲၤ ပှၤတူၢ်လိာ်နသုလီၤ. ပှၤတမၤသံမၤဆါနသုဘၣ်. ပှၤတသူၣ်ဟ့သးဟ့နသုဘၣ်. ဟးက့ၤဒီးတၢ်စုကဝဲၤ ပှၤတူၢ်လိာ်နသုကဲထီဘိလီၤ. ခံထံၣ်တထံၣ် တၢ်မ့ၢ်ဟီန့ၣ် ယသ့ၣ်ညါယနၢ်ပၢၢ်န့ၣ် နသုဝဲဒၣ်လၢ ပှၤဆီၣ်ထွဲ ပှၤဖီၣ်ဃံးနသုမိၢ်သုပၢ်, ပှၤဖီၣ်ဃံးနသုပုၢ်သုဝဲၢ်, ပှၤဖီၣ်ဃံးနသုဆွေသုမျိုးနီၤ, ဖဲန့ၣ်တထံၣ် ဘၣ်ဘျီဘျီန့ၣ် ပှၤတဲကနဲပှၤသုးက့နွံ ပှၤတဲလၢတခးဘၣ်, အသ့ၣ်တၢ်ဖံးတၢ်မၤအိၣ်န့ၣ် အသ့ၣ်မၤယဲလီၤ, အသုဂုာ်ကျဲးစၢးလၢအဘၣ်တဘိယဲလီၤ. တၢ်မ့ၢ်အီၤန့ၣ် ပတသ့ၣ်ညါခဲလၢာ်ဘၣ်မး, နၢ်ပၢၢ်န့ၣ် ကဲဘၣ်လၢကိးဒံကိးဒဲးလၢတက့ၢ်နီၤကမျၢၢ်နီၤ. ပကဲဒီး ခိၣ်နၢ်တဂၤန့ၣ် မ့ၢ်တဂ့ၤ အတဲခိၣ်နၢ်တဂၤန့ၣ်, ယၤတဂၤမ့ၢ်တဂ့ၤ အတဲယၤတဂၤန့ၣ် တလိၣ်ဟးတဲပာ်သးဒီးပှၤညီဘၣ်. ယၤမ့ၢ်တဂ့ၤဘၣ် အိၣ်ယမိၢ်ယပၢ်ယပုၢ်ယဝဲၢ်ဆွေမျိုး တဘၣ်တဲဆွေမျိုးဘၣ် ဟဲတဲယၤတဂၤ, တဘၣ်လၢ social media ပူၤ တလိၣ်ဟဲတဲလီၤပျၢ်လီၤဘၣ်, ဟဲစဲးယဖိ, ဟဲတဲဒၣ်ဒီးယၤ, န့ၣ်လီၤ ယတၢ်ကမၣ်အိၣ် ယတဲအကမၣ်, ဟဲတဲယၤ ဘိးဘၣ်ဟဲတၢ်ကတိၤ, အန့ၣ်လီၤ, အကဲဝဲဒၣ်ယၤ ယပာ်ဖျါတၢ်မ့ၢ်တၢ်တီ, ယတဲသုထီဘိလီၤ. ကမျၢၢ်သ့ၣ်အီၣ်မ့ၤဝါဝါ, ပှၤသုးဖိသ့ၣ်အီၣ်မ့ၤဝါဝါ, သုးခိၣ်သ့ၣ်အီၣ်မ့ၤဝါဝါ, ပှၤကလုာ်ဃၣ်ဃၢၤသ့ၣ်အီၣ်မ့ၤဝါဝါ, ယၤသ့ၣ်အီၣ်မ့ၤဝါဝါ, ကဲအီၣ်ဘၣ်ကညီဘၣ်သံတဂၤတဘျီ ဘၣ်က့ၤဟီၣ်ခိၣ်ကဖီလာ်, ခဲလၢာ်တထံၣ်တထံၣ်ဒီးန့ၣ် ပတၢ်ဘၣ်သးန့ၣ်ဒ်သိးလီၤ. တၢ်မ့ၢ်န့ၣ် ပတၢ်လီၢ်ကီၢ်ပတၢ်ထံၣ်န့ၣ်တဒ်သိးဘၣ်. အဃိန့ၣ် ဒ်သိးကဒ်သိးန့ၣ် ပကဘၣ်ဖီၣ်လိာ်သးစုမ့ၢ်ဘၣ်, ကဘၣ်အဲၣ်လိာ်သးကွံလိာ်သး, တၢ်မ့ၢ်ကဲထီၣ်တမံၤတမံၤ, တၢ်အ့ၣ်လိာ်သးကၠီၤက့ၤလိာ်သးမ့ၢ်အိၣ်တမံၤမံၤ တၢ်ကရၢကရိမ့ၢ်လီၤဖးအီၤန့ၣ် ဒ်သိးကဃူကပူၤအီၤန့ၣ် ပကဘၣ်လူၤဖီၣ်ထွဲမၤစၢၤ ပကဲထံၣ်ဒိ ပအံၤနဖီမံလံ နကဘၣ်ဒ်သိးအဝဲ ကအိၣ်ဖှိၣ်န့ၣ် ဒ်သိးမ့ၢ်တိၢ်ပ့ၤန့ၣ် လိၣ်လိၣ်မ့ၢ်တိၢ်ပ့ၤဝဲ လိၣ်လိၣ်ဝဲကထုးယိၤအီၣ်ဆိမ့ၢ်တိၢ်ပ့ၤန့ၣ် ဝဲကဘၣ်ပာ်လၢဆၢၣ်ပူၤ ဝဲကဘၣ်ဆူဆူမ့ၢ်ဝံၤမး ဝဲကထုး အဝဲဘုးတၢ်မး ဝဲကထုးယိၤဟီၣ်ကန့ၢ် အဃိန့ၣ် ပဝဲကညီတၢ်ကရၢကရိလီၤဖးတဖၣ်န့ၣ် ဒ်သိးကဖှိၣ်န့ၣ် ပကဘၣ်ထုးဖှိၣ် ပှၤတဲဆါ PC ပှၤတဲဆါ DKBA တလိၣ်တဲဆါဘၣ်နီၤ. အဝဲအသ့ၣ်တၢ်ဖံးတၢ်မၤအိၣ်သ့ၣ်မၤသုသ့ၣ်ညါလီၤ. တၢ်မ့ၢ်အီၤန့ၣ် တဘျီတခီၣ်န့ၣ် အဝဲကဲဒၣ်လၢခိၣ်နၢ်ဆီၣ်တနံၤအသ့ၣ်အဃိဃိန့ၣ် တဘၣ်နီၤ. ယအဲၣ်ဒိးတဲလၢမ့ၢ်တဲန့ၣ် မ့ၢ်တဲဆါခိၣ်နၢ်မ့ၢ် ကိးဒီးအမံၤသၣ် ကိးမၤတၢ်တဂ့ၤတဝါန့ၣ် ပှၤန့ၣ်မၤတဂ့ၤ စုနၢတဂ့ၤ ဒီးတဲစုနၢခီၣ်နၢမ့ၢ်တဂ့ၤ ဒီးတဲခီၣ်နၢနီၤ. ယသ့ၣ်ညါဒၣ်လၢ BGF န့ၣ် အဲၣ်လီၤကမျၢၢ်အိၣ်ဒီဒူၣ် ယအဲၣ်ဒိးတဲဒီးလၢ ယတဲကနဲသုးတမ့ၢ်ဧါ ယကတဲဒၣ်ကမျၢၢ်လၢသုးက့နွံပူၤကမျၢၢ်အိၣ်တဂၤနီၤ. ပှၤန့ၣ်ဒ်အကဲ BGF လီၤ ယဆိကမိၣ်ဒီး အဝဲကီၢ်သူလ့ၤလဲၤစးတၢ်လီၢ်, လဲၤစးတၢ်လီၢ်န့ၣ် အဝဲဘၣ်ဝဲဒၣ်လၢ တလၢတစဲး, တၢ်လၢကီၢ်သူလ့ၤတၢ်လီၢ်န့ၣ် မ့ၢ်ဝဲဒၣ်ပှၤကညီကီၢ်န့ၣ် အသ့ၣ်ဟးန့ၢ်ဝဲခဲလၢာ် စးဝဲန့ၢ်ခဲလၢာ်လီၤ. ကဲ ပှၤလဲၤတလၢတၢ်လီၢ်တစဲး, တမ့ၢ်မ့ၢ်ကွၢ်လၢဥပဒံ မ့ၢ်ကွၢ်လၢပတၢ်လီၢ်ပတၢ်ကျဲန့ၣ် အတတလၢဘၣ်. အဃိန့ၣ် နသုထံၣ်ဝဲဒၣ်လၢတလၢ နသုတဲလၢ ဟဲတန့ၢ်ဘၣ် က့ၤတန့ၢ်ဘၣ် ပှၤတၢ်လီၢ်, okay, ပှၤကဲကမျၢၢ်ပာ်သူၣ်ပာ်သးဒိသူၣ်ဒိသးကဲန့ၣ်တဂၤန့ၣ် ယအဲၣ်ဒိးတဲကမျၢၢ်တဂၤန့ၣ် မ့ၢ်ကွၢ်လီၤတၢ်ကစီၣ်တပိၤဝဲကသ့ၣ်ညါလီၤ. နကဲကမျၢၢ်နသီၣ်တၢ်သီတၢ်ကဲန့ၣ် မ့ၢ်အီၤလဲၣ်မ့ၢ်ဖီၣ်ဆူၣ်မၤဆူၣ်နသုဖိသုမါမး, မ့ၢ်အီၤလဲၣ်မ့ၢ်ဒွဲၣ်နသုဟံၣ်သုဃီမး, မ့ၢ်အီၤလဲၣ်မ့ၢ် ကူးနကိးမူမ့ၢ်ခးနၤဒီးကျိမး, နပုၢ်နဝဲၢ်နဆွေနမျိုးနမုၢ်ဂၢ်ဖါတံၢ်, နမိၢ်နပၢ်နဖံနဖုနမုၢ်ဂၢ်ဖါတံၢ် နဟီၣ်ခိၣ်ကပ့ၤလၢၢ်ဖိလ့ဖိ, သ့ၣ်ဖိဝၣ်ဖိ, နဟံၣ်နဃီ နတၢ်လီၢ်တၢ်ကျဲ မ့ၢ်ဒွဲၣ်ဘၣ်နဟံၣ်, မ့ၢ်နဖိနမါနပုၢ်နဝဲၢ်နဆွေနမျိုး မ့ၢ်ဖီၣ်ဆူၣ်ဘၣ် မ့ၢ်မၤသံဘၣ် ကဲန့ၣ်မး နကသ့ၣ်ညါလီၤသး. ပှၤလဲၤစးတၢ်လီၢ်တၢ်ကျဲန့ၣ် ပှၤလဲၤစးဝဲဒၣ်ဒ်သိးလၢ သုးမီၤစိရိၤဟဲမၤနၢၤနသုန့ၢ်ဘၣ်လၢ်တဂ့ၤ, သုးမီၤစိရိၤဟဲဝ့ၢ်လီၤန့ၢ်ဘၣ်လၢ်တဂ့ၤ, သုးမီၤစိရိၤမၤသံမၤဆါပပှၤကမျၢၢ်သ့ဘၣ်လၢ်တဂ့ၤ, သုးမီၤစိရိၤ ဟဲဝ့ၢ်လီၤပဟီၣ်ခိၣ်ဟဲကပ့ၤ ဟဲဟံးပတၢ်န့ၢ်ဘၣ်လၢ်တဂ့ၤန့ၣ် ပှၤလဲၤစးဝဲဒၣ်န့ၣ် ကဲန့ၣ် ကမျၢၢ်ဘၣ်နီၢ်နီၢ်နီၢ် တဘီတပီဘၣ်, ခိၣ်နူာ်တဖျိဘၣ်. နသုမ့ၢ်ဘၣ်တူၢ်ဘၣ်ကဲန့ၣ် တဘျီမးနသုကသ့ၣ်ညါလီၤသး. ဘၣ်နီၢ်နီၢ်လၢ BGF ဘၣ်နီၢ်နီၢ်လၢယအဲၣ်ဒိးတဲလၢအမၤပယီၤတၢ်မၤတဖၣ်န့ၣ် မ့ၢ်အီၤလဲၣ် မ့ၢ်ဒွဲၣ်နသုဟံၣ်သုဃီ မ့ၢ်ဖီၣ်ဆူၣ်နသုဖိသုမါ မ့ၢ် ဒ်သိးပူၤ သုးမီၤစိရိၤမၤအၢမၤသီ စုမဲာ်ကဲၤမဲာ် မ့ၢ်ဒွဲၣ်နသုဟံၣ်သုဃီကဲန့ၣ်မး သုကသ့ၣ်ညါလီၤသး နသုရဲၣ်န့ၣ် BGF လၢအၢသံအၢသီဘၣ်န့ၣ်နီၤ, လၢအၢသံအၢသီဘၣ်န့ၣ်ဒုး သ့ၣ်ညါလီၤသးလီၤနီၤ. မ့ၢ်တဲယဲန့ၣ်ဒီး အမံၤအသၣ်ဒုး ခဲမုၢ်ဂီၤဒုးပကိးပယါ န့ၣ်တလၢာ်ဒံးဘၣ်. ယသ့ၣ်ညါဝဲဒၣ်လၢ BGF သ့ၣ်အခါသ့ၣ် အဲၣ်လီၤထံကီၢ်ဒီးပှၤကလုာ်အဂီၢ်သ့ၣ်အိၣ်ယံၤ မ့ၢ်လီၤဒီး အသ့ၣ်က့ၤသ့ၣ်ညါလီၤသးယံၤနီၤ. ယနၢ်ဟူဒီး နသုအဲၣ်ဒိးတဲလၢ BGF ဒီးလၢစံၣ်ဖျိးမ့ၢ်တဘၣ်ဘၣ် မၤမ့ၢ်တဘၣ်ဘၣ်ဒီး ဆဲးကျၢဒီးပဝဲ ပကလူၤဆဲးကျၢနသုဒီးကီၢ်သူလ့ၤ ဟဲဆဲးကျၢယၤန့ၣ်နီၤ. ယနၢ်ဟူဝဲဒၣ်လၢ ဘၣ်နီၢ်နီၢ်န့ၣ် ဘၣ်သးစံၣ်ဖျိးနီၤ ဆဲးကျၢ စံၣ်ဖျိးတဘူၣ်ဘၣ် ဆီၣ်တနံၤမိၢ်ပၢ်တၢ်တခါန့ၣ်ဒုး ဆီၣ်နံၤပုၢ်ဝဲၢ်ဒုးမ့ၢ်နီၤ. ယအဲၣ်ဒိးတဲလၢ သုဃုကျဲမ့ၢ်တဘၣ်ဆဲးကျၢဒီးပှၤဒီး ပဃုန့ၢ်သုကျဲ ပကဆဲး ပကဆဲးကျၢသုဒီးကီၢ်သူလ့ၤသုးခိၣ်သုးနၢ်အိၣ်လီၤနီၤ. ပတမၤသံမၤဆါနသုဘၣ်နီၤ. ပခံထံၣ် PC သ့ၣ်ကဲန့ၣ်လီၤ. ယအဲၣ်ဒိးတဲဝဲဒၣ်လၢ သုးမီၤစိရိၤန့ၣ် အကမၤလီၤဖးဝဲလၢတၢ်မူၤတၢ်ဘှီး လၢတၢ်ပာ်မုၢ်ပာ်လးလၢ တၢ်အီၣ်တၢ်အီ ပကဘၣ်စီၣ်တၢ်တထံၣ်န့ၣ် နသုမ့ၢ်တစီၣ်န့ၣ် ပပှၤကလုာ်န့ၣ် ကဲထီၣ်ဝဲဒၣ် တၢ်လီၤမုၢ်လီၤဖး ကဲထီၣ်တၢ်ဘၣ်ဒိဘၣ်ထံး ကဲထီၣ်တၢ်သံတၢ်ဆါ ကဲထီၣ်တၢ်ဆူးတၢ်ဆါ ကဲထီၣ်တၢ်လီၤမုၢ်လီၤဖးဖးဒိၣ် ပှၤသိၣ်တၢ်မူၤတၢ်ဘှီး နသုသ့ၣ်ညါလီၤ သ့ၣ်ကသ့ၣ်ဒ်အဒိၣ်ကတၢၢ်လီၤမးနီၤ. ယအဲၣ်ဒိးဟဲတဲဝဲတဟါညါတၢ်ဂ့ၢ်ဝဲန့ၣ် ဒီးအဲၣ်ဒိးတဲပှၤကညီဖိ အိၣ်ဃူအိၣ်ဖိး အဲၣ်လိာ်သးကွံလိာ်သး ဆိၣ်လိာ်သးထုလိာ်သးတဂ့ၤ, ထံၣ်လိာ်သးတၢ်ကမၣ်တဂ့ၤ, အ့ၣ်လိာ်သးတဂ့ၤ, အဲၣ်လိာ်သးကွံလိာ်သးကိးဒံကိးဂၤဒဲး, ဆီၣ်ထွဲမၤစၢၤကီၢ်သူလ့ၤ, ပဒ်သိးပကန့ၢ်ပထံပကီၢ် ဒ်သိးပကန့ၢ်ပတၢ်သဘျ့ ဒ်သိးပကန့ၢ်ကီၢ်သူလ့ၤ, ပဖီၣ်တကိးစုမၤတကိးစု လဲၤဒ်သိးအီၣ်ဒ်သိး တဂၤလၢတနၢၣ်တနၢၣ် လဲၤဒ်သိးမၤဒ်သိးန့ၣ်န့ၣ်လီၤနီၤ. မ့ၢ်နသုမ့ၢ်အိၣ် ဒ်သိး ဝဲကၠီၤဒုဒုတကဲနီၤ ပှၤသးပှၢ်တဲစိာ်ဝဲန့ၣ်ဧါ, လၢဒုၣ်ဒါဂံၢ်ဘါစၢ်ခါ, လၢဒုၣ်ဒါကဒဲကဒဲမ့ၢ်က့ၤမၤသံလိာ်သးခါန့ၣ် ပမ့ၢ်ဆၢထၢၣ်ပပှၤကညီဖိ မ့ၢ်ဆၢထၢၣ်မ့ၢ်ဃူမ့ၢ်ဖိးန့ၣ် ပက့ၤန့ၢ်ပထံပကီၢ်ဖဲအခါန့ၣ်လီၤ. အဃိမ့ၢ်န့ၣ် ယသ့ၣ်ညါဝဲဒၣ်ဒ်သိးလၢ တမ့ၢ်လၢယကဲ PD သရၣ်တမ့ၢ်ဘၣ်, တမ့ၢ်လၢယသ့လံာ်သ့လဲၢ်တမ့ၢ်ဘၣ်, တမ့ၢ်ယကဲခိၣ်နၢ်ဖိခွါတမ့ၢ်ဘၣ်နီၤ. အဝဲဒၣ်ဒ်သိးယသ့ၣ်ညါဒ်သိး 21 နံၣ်, 71 နံၣ် 72 နံၣ်နီၤ, အဝဲကန့ၢ်ဝဲ ပှၤကညီကန့ၢ်ထံကီၢ်တၢ်သဘျ့ဖဲအခါန့ၣ်မး ယသ့ၣ်ညါဝဲဒၣ်လၢယဒွးဒီးဝဲအိၣ်ဝဲဒၣ်လၢတၢ်ဖီခိၣ်မးနီၤ. အဝဲဒၣ်အခါဘၣ်လၢထံကီၢ်န့ၣ်န့ၢ်လံမးနီၤ. အဃိန့ၣ် ယမုၢ်လၢ်လၢနသုဆီၣ်ထွဲမၤစၢၤကီၢ်သူလ့ၤကဲဘၣ်လၢတၢ်ကိးဒံကိးဂၤဒဲးလၢ်တက့ၢ်. နသုကဆီၣ်ထွဲမၤစၢၤဖဲတၢ်အီၣ်သု ယအဲၣ်ဒိးတဲဒီးဘၣ်နီၢ်နီၢ် ဆီၣ်ထွဲဖဲတၢ်စုကဝဲၤ ဆီၣ်ထွဲမၤစၢၤဖဲတၢ်ကူတၢ်ကၤဖဲ ခီၣ်ဖံးသ့ၣ်တသ့ဒံးယဲဘၣ်နီၤ, ဘၣ်ဆီၣ်ထွဲမၤစၢၤဒီးတၢ်အီၣ်တၢ်အီယဲနီၤ. နကွၢ် ဒ်သိးယတဲ နမၤတၢ်မၤတမံၤတမံၤသ့ၣ်နီၤ, နကန့ၢ်စ့ နကစူၤလၢလဲၤလီၤသ့ၣ် နမ့ၢ်တအီၣ်ဘၣ်သ့ၣ် နဂံၢ်ဘါတအိၣ်ဘၣ် ကဲထီၣ်တၢ်ဆူးတၢ်ဆါနီၤ. ပအဲၣ်ဒိးနဆိးက့ နမ့ၢ်တအီၣ်ကသံၣ်ဘၣ် အဝဲတဘျါဘၣ် နဘၣ်အီၣ်ကသံၣ်, မ့ၢ်ဧါ. ပကီၢ်သူလ့ၤသုးသ့ၣ် အကျိအိၣ် အစုကဝဲၤအိၣ် အကူအကၤအိၣ် တၢ်အီၣ်တၢ်အီမ့ၢ်တအိၣ်ဘၣ် မၤဝဲတသ့ဘၣ်, ဂံၢ်ဘါတအိၣ်ယဲဘၣ်. ယအဲၣ်ဒိးတဲဝဲကမျၢၢ်ကိးဒံကိးဂၤဒဲး ဘၣ်နၢ်ပၢၢ်တၢ်ခါန့ၣ်မးနီၤ. ယဟဲတဲ ယဟဲပာ်ဖျါထီၣ် ကီၢ်သူလ့ၤတၢ်တူၢ်ဘၣ် ယတၢ်တူၢ်ဘၣ် ဒ်သိးကမျၢၢ်ကသ့ၣ်ညါ. ဒ်သိးကမျၢၢ်ကအိၣ်ဃူကအိၣ်ဖိး, ဒ်သိးသုးမုၢ်သံၣ်ဘိကအိၣ်ဃူကအိၣ်ဖိး ယဟဲပာ်ဖျါထီၣ်. ယတတဲဆါ KNU, KNLA, KNU အဝဲ KNLA, DKBA, PC, KNU, BGF ယတတဲဆါနီတဖုဘၣ်. လၢခိၣ်နၢ်တဂၤမၤမ့ၢ်တဘၣ်ဒီး ယတဲ ဆွ့မီၤတဘၣ် ယတဲဆွ့မီၤ, ယၤနဲၣ်တဘၣ် ယတဲယၤနဲၣ်, ခိၣ်နၢ် ယခိၣ်ယနၢ်ပှၤခိၣ်နၢ်သ့ၣ်ညါဘၣ် မ့ၢ်တဘၣ်ဒီး ယတဲလီၤနီၤ. မ့မ့ၢ်လၢမၤမ့ၢ်ဘၣ် ယတဲလၢဘၣ်လီၤ ရှဲရှဲလီၤ. မ့ၢ်လီၤန့ၣ် ယအဲၣ်ဒိးတဲဝဲဒၣ်လၢမုၢ်ကီၢ်န့ၣ် ပကီၢ်သူလ့ၤန့ၣ် အဲၣ်လီၤထံကီၢ်ဒီး အဲၣ်ဒိးထံကီၢ်န့ၣ်နီၤ အိၣ်လၢတၢ်ဒွဲပူၤန့ၣ် ခီၣ်ဖံး တနံၣ်ခီၣ်ဖံးတခိၣ်မးတဒိးဘၣ်ကိးဂၤဘၣ်. တနံၣ်ဆ့ကၤတဘ့ၣ်တဒိးသီဘၣ်ကိးဂၤဘၣ်. ဘၣ်မတၤလၢအခိၣ်ဃိန့ၣ် လၢပခိၣ်ပနၢ်တဂ့ၤဘၣ်အခိၣ်ဃိ မၤအီၣ်စံးဘှါအံၤမုၢ်ကျိၤဝဲၤကွာ်တဲလီၤလၢ စဲးထိလီၤလၢ KNU မ့ၢ် အတဘၣ်သးဒီးတၢ်ပၢၢ်ဆၢဘၣ်, အတဘၣ်သးဒီး KNU တၢ်သိၣ်တၢ်သီ, အတဘၣ်သးဒီး KNU မ့ၢ် ပခိၣ်ပနၢ်ကဲန့ၣ်အိၣ်အခိၣ်ဃိ, ဒ်သိးလၢပတၢ်ကရၢကရိကဂ့ၤထီၣ်န့ၣ် ပကညီကီၢ်ပူၤကီၢ်ချၢကိးဒံကိးဂၤဒဲးန့ၣ် ပုၢ်ဝဲၢ်နီၢ်ကၠီတရီတမါဖံဖုမုၢ်အဖါတံၢ်န့ၣ် ပကဘၣ်ဖီၣ်တကိးစု ပကဘၣ်မၤတကိးတၢ်မၤ, ပကဘၣ်သူၣ်ဂ့ၤထီၣ်ပကီၢ်သူလ့ၤ, ပကဘၣ်သူၣ်ဂ့ၤထီၣ် KNU တၢ်သိၣ်တၢ်သီ ကဘၣ်လဲၤ KNU တၢ်သိၣ်တၢ်သီ KNLA တၢ်သိၣ်တၢ်သီနီၤ. မ့ၢ်ဒ်သိးယထံၣ်ဒုး KNU, KNLA, DKBA လၢပူၤဘံၣ်တကပၤဒီး တၢ်သိၣ်တၢ်သီဘၣ်န့ၣ် ယတအဲၣ်ဒိးမၤဂ့ၤထီၣ်လဲၤကိၣ်လဲၤပျးဘၣ် အိၣ်ပာ်န့ၣ်ဂ့ၤလၢာ်လံနီၤ. ယထံၣ်ဝဲဒၣ်လၢ KNU ခိၣ်နၢ်တၢ်သိၣ်တၢ်သီ KNU မၤအီၣ်စံးဘှါအံၤဖဲန့ၣ်တထံၣ် PC ခိၣ်နၢ် မၤက ယအဲၣ်ဒိးတဲဘၣ်ဒၣ် PC ခိၣ်နၢ် တၢ်ကရၢကရိခိၣ်နၢ်တဖၣ်န့ၣ် မၤဘၣ်ထီၣ်က့ၤန့ၣ်သုတၢ်ပၢၢ်ဆၢ မၤဘၣ်န့ၣ်သုတၢ်ဖံးတၢ်မၤ ဖဲန့ၣ်တထံၣ် BGF BGF န့ၣ် နတၢ်ကရၢ BGF ခိၣ်နၢ်ဘၣ်န့ၣ် မၤဘၣ်နသုတၢ်ကရၢကရိ မၤဘၣ်ထီၣ်က့ၤ နသုတၢ်ပၢၢ်ဆၢ နသုမၤန့ၣ် အကမၣ်နီၤ တဘၣ်သးတၢ်ပၢၢ်ဆၢဘၣ်, အဘၣ်သးလၢစံးဘှါယံၤလံ PC သ့ၣ်ကဲန့ၣ်လီၤ. PC ခိၣ်နၢ် မၤဘၣ်နသုတၢ်ပၢၢ်ဆၢ, BGF ခိၣ်နၢ် မၤဘၣ်နသုတၢ်ပၢၢ်ဆၢ, DKBA ကၠိပျုၢ်တၢ်မၤဒီး မၤဘၣ်နသုတၢ်ပၢၢ်ဆၢ, မ့မ့ၢ်လၢ KNO, KNLA, DKBA ပူၤဘံၣ်ကၠီၤသဲၣ်လၢ တၢ်ကရၢကရိသၢဖုန့ၣ် လၢခိၣ်နၢ်လၢအဂ့ၤအဝါစဲးနီၣ်လံမးနီၤ. တၢ်မ့ၢ်အီၤန့ၣ်လၢ ပမ့ၢ်ကွၢ်လၢ KNU ခိၣ်နၢ်ဃီဒီး မၤအီၣ်စံးဘှါမုၢ်ကျိၤဝဲၤကွာ် အိၣ်ဒံး, စဲးထိလီၤ KNU မ့ၢ်တဘၣ် KNU တၢ်သိၣ်တၢ်သီဘၣ် အိၣ်ဒံး, BGF ဒီး PC န့ၣ် အခိၣ်သ့လီၤ. ယမုၢ်လၢ်လၢနသုမၤဘၣ် နသုဖီၣ်တၢ်စုကဝဲၤ နသုမၤတၢ်ကရၢကရိတဖုဖုန့ၣ် နသုကဘၣ်အိၣ်ဒီးသုတၢ်သိၣ်တၢ်သီ, နသုတၢ်သိၣ်တၢ်သီန့ၣ် ကဘၣ်အၢၣ်လီၤထံကီၢ်ဒီးပှၤကလုာ်အဂီၢ် ကဘၣ်မၤတၢ်မ့ၢ်တၢ်တီ ကဘၣ်ကးကွဲးန့ၢ်ကမျၢၢ် နသုဖီၣ်တၢ်စုကဝဲၤ, ပှၤမ့ၢ်ကးနသု နသုတဲယဲန့ၣ်လီၤ အတဘၣ်သးနသုတၢ်စုကဝဲၤ, နသုတၢ်စုကဝဲၤ နသုဖီၣ်ကျိ နသုဆါအီၤလၢတၢ်မူၤတၢ်ဘှီး, သုဆါအီၤလၢတၢ်မူၤတၢ်ဘှီး နသုဆါအီၤလၢ နသုသူအီၤလၢ ဃဲသဲယိၣ်မဒါယိၣ်န့ၣ် မၤယဲန့ၣ်တဂ့ၤနီၤ, လၢအဝၤဒ့ casino အီကလိ မၤယဲန့ၣ်တဂ့ၤနီၤ, အဝဲဒၣ် PC ဒီး BGF န့ၣ် အခိၣ်သ့လီၤ, အခိၣ်သ့လီၤ ပှၤခံဂၤန့ၣ်, မ့ၢ်တဲယဲန့ၣ် သုသ့ၣ်ညါလီၤနီၤ. ယအဲၣ်ဒိးမၤဘၣ်တၢ်ကရၢကရိကဲန့ၣ် တမ့ၢ်လၢသူၣ်ဂ့ၤသးဆါသုဘၣ်, ယအဲၣ်ဒိး တၢ်လၢနသုတၢ်ကရၢကရိန့ၣ် အိၣ်ဝဲဒၣ်ဒီး ဘၣ်ဆၣ်လၢကမၤဆါပပှၤကလုာ် မ့ၢ်လီၤန့ၣ် စံးဘှါတဘၣ်ဆဲးသးဒီး တၢ်သိၣ်တၢ်သီသုတကြၢးမၤဘၣ်မး, အဝဲဒၣ်နသုတၢ်သိၣ်တၢ်သီန့ၣ် ကဘၣ်အိၣ်ဝဲမး. ယဒ်သိးယနၢ်ပၢၢ်န့ၣ် တၢ်လၢသုးဖီၣ်ကျိဘျီန့ၣ် ကဘၣ်ကးကွဲးကမျၢၢ် ကဘၣ်အိၣ်လၢကမျၢၢ်ထၢပူၤ, မ့ၢ်လီၤန့ၣ် တၢ်မူၤတၢ်ဘှီး ပှၤမ့ၢ်ဆါန့ၣ် ကဘၣ်လူၤဖီၣ် ကဘၣ်လူၤပ့း မ့ၢ်ဧါ မ့ၢ်လီၤဒီး တၢ်ကရၢကရိန့ၣ် အဂ့ၤကိးဖုဒဲးလီၤ. ယတမ့ၢ်ယတဲဟးဂီၤတၢ်ကရၢကရိနီတဖုဘၣ်, ယတတဲဟးဂီၤ KNU, KNLA, KNDO, DKBA, DKBA ကၠိပျုၢ် DKBA, BGF, PC တမ့ၢ်ဘၣ်, ယတတဲဟးတၢ်ကရၢကရိနီတဖုဘၣ်. လၢတၢ်ကရၢကရိန့ၣ် မၤဘၣ်ထီၣ်က့ၤတၢ်ကရၢကရိကဲန့ၣ်လီၤ. ကနဲယၤမးဘၣ်နၤ ယဘၣ်ဟဲတဲအဝဲကဲဝဲဒၣ်လၢ ယတဲဝဲဒၣ်လၢ နသုမ့ၢ်မၤသံကမျၢၢ်တဂၤမ့ၢ်မ့ၢ်န့ၣ် ပှၤမ့ၢ်မၤသံကမျၢၢ်တဂၤမ့ၢ်မ့ၢ် ပှၤဟဲမၤသံယၤ, ပှၤမ့ၢ်ဟံးကမျၢၢ်ဟီၣ်ခိၣ်တက့ၢ်မ့ၢ်မ့ၢ်န့ၣ် ပှၤဟံးယဟီၣ်ခိၣ်လီၤ. ယတဲထီဘိလီၤတၢ်ကတိၤဟါန့ၣ် ပှၤမ့ၢ်မၤဆါကမျၢၢ်တဂၤမ့ၢ်မ့ၢ် ပှၤမၤဆါယၤ, ပှၤမ့ၢ်မၤဆါပှၤသုးဖိတဂၤမ့ၢ်မ့ၢ် ပှၤမၤဆါ, ပှၤမ့ၢ်ဖီၣ်ပှၤသုးဖိတဂၤမ့ၢ်မ့ၢ် ပှၤဖီၣ်ယၤ, ပှၤမ့ၢ်မၤသံယပှၤသုးဖိကီၢ်သူလ့ၤတဂၤမ့ၢ်မ့ၢ် ပှၤမၤသံယၤလီၤ. ပကီၢ်သူလ့ၤထံကီၢ်တၢ်တဘျ့ ပကဘၣ်သူၣ်အီၤလၢအဂ့ၤတဘိ ဘၣ်မနုၤလၢယဘၣ်ဟဲတဲအါယၤန့ၣ် ကဲဝဲဒၣ်လၢ ခိၣ်နၢ်အဝဲမၤတၢ်ကရၢကရိဘၣ်န့ၣ် အမၤအီၣ်စံးဘှါယဲ အစဲးထိလီၤဒၣ်လၢ BGF မံၤ, အတမၤ BGF တၢ်မၤဘၣ် ကဲန့ၣ်အိၣ်စ့, အစဲးထိလီၤဝဲဒၣ်လၢ PC မံၤ တၢ်ကရၢကရိ အဝဲမၤအီၣ်စံးဘှါယဲန့ၣ် အတဘၣ် အတက့ၤကဲဘျုးလၢ PC အဂီၢ်ဘၣ်, အမၤအီၣ်စံးဘှါယဲလၢ KNU မ့ၢ်အမၤတၢ်န့ၣ် အတဘၣ်သး KNU တၢ်သိၣ်တၢ်သီအိၣ်, ယအဲၣ်ဒိးတဲလၢတၢ်သိၣ်တၢ်သီဘၣ်န့ၣ် က့ၤမၤဘၣ်ဟီဂ့ၤမးနီၤ. ကဲန့ၣ်တထံၣ်, ယအဲၣ်ဒိးတဲဝဲ ကဲန့ၣ်တထံၣ်ဒီးလၢ တၢ်ကရၢကရိအဖုလၢအဖုမ့ၢ်မ့ၢ်နီၤ ပရဟိတမ့ၢ်တဖုတဖုန့ၣ် ပဘၣ်တဲတအိၣ်ဘၣ်တၢ်တဖၣ်န့ၣ် မ့ၢ်ဘၣ်ဆၣ်လၢပှၤဆၢထၢၣ်တၢ်မ့ၢ်တၢ်တီ ကဲပရဟိတဘၣ်ဒီး ပဘၣ်တဲအဂ့ၢ်ကျိၤတအိၣ်ဘၣ် ဆၢထၢၣ်ဝဲဒူဒူတဲာ်တဲာ်ဒီဒူၣ်လံ တၢ်မ့ၢ်အီၤဒီး တဘျီတခီၣ်န့ၣ် ယအဲၣ်ဒိးတဲပျီၢ်ဘၣ် ပတၢ်ကရၢကရိကိးဖုဒဲး အိၣ်ထံလုာ်ကီၢ်ပူၤ အိၣ်ထံဂုၤကီၢ်ချၢ အိၣ်ယိၤကီၢ်မ့ၢ်ဂ့ၤနီၤ ပရဟိတခဲလၢာ်ခဲဆ့ အဝဲဒၣ်န့ၣ် တၢ်တမံၤတမံၤန့ၣ် ယအဲၣ်ဒိးတဲဟဲတဲပျီၢ်ဘၣ်ဘၣ်မနုၤလဲၣ် ပယီၤဒုၣ်ဒါသုးမီၤစိရိၤန့ၣ် အဝဲကဟဲမၤဖးဝဲ ကဟဲတဲဆါဝဲ ကဟဲမၤဝဲ ကဟဲဆိၣ်ဝဲထုဝဲမ့ၢ်ဒ်သိးပပှၤကညီဖိကဒဲကဒဲ ကအ့ၣ်လိာ်သးဒ်သိး ပတၢ်ကရၢကရိတဖုဖု ကအ့ၣ်လိာ်သးဒ်သိးဒီး အဝဲဒၣ်ဒ်သိး ပှၤပကဲပရဟိတတဖုတဖုမ့ၢ်ဒ်သိးန့ၣ် ပကထံၣ်ကမၣ်လိာ်သး ပကအ့ၣ်လိာ်သးန့ၣ် ဒုၣ်ဒါန့ၣ် ကွၢ်ဝဲထီဘိလီၤ ကဂီၤစုဂီၤခီၣ်ထီဘိလီၤ. ပကဘၣ်ပျီၢ်သးဖဲန့ၣ်တထံၣ် ပမ့ၢ်တပျီၢ်သးဘၣ်ဒီး ကဘၣ်ဒိဘၣ်ထံးဘၣ်နီၤ. မ့ၢ်ယဲဒၣ်ဒီး သ့ၣ်မးယပျီၢ်သးထီဘိလီၤ. တၢ်မ့ၢ်အီၤဒီး ဟဲဆိၣ်ယၤဟဲထုယၤအိၣ် တဲယၤအိၣ် တၢ်မ့ၢ်အီၤဒီး ဒ်သိးယတဲဒၣ်ဒီး ပှၤဆိၣ်ယၤဘၣ်ယၤဒီး ပှၤဆိၣ်ယၤထုယၤအိၣ်စှၤလီၤမး ယထံၣ် ဒ်သိးအိၣ်တဘျီ ပှၤတ့အီၣ်လၢ YouTube ယတဲလီၤ ၡမီၤတၢ်ဂ့ၢ် ယတဲလီၤ YouTube တကၠိဖိလီၤ ပှၤတ့အီၣ်လၢ YouTube မး ပှၤတ့အီၣ် YouTube ကစၢ်ဟဲတဲယၤနီၤ ပှၤကွၢ်ဝဲဒၣ်လၢ 7,000 ဘျဲၣ်ဧါ 8,000 ယဲန့ၣ်မးညါနီၤ အပှၤဟဲဆိၣ်ယၤန့ၣ်အိၣ်ခံဂၤလီၤ. ပှၤကညီလၢ 7,000 ဘျဲၣ် 8,000 န့ၣ် ပှၤဟဲဆိၣ်ယၤခံဂၤလီၤန့ၣ် အကွၢ်ထံဒီးသိမ့ၢ်ဧါ. မ့ၢ်ဘျီဒီး ယတဲဒၣ်ဒီး ယဟဲတဲဒၣ် တမ့ၢ်လၢယတဲဆူးတဲဆါကမျၢၢ် တမ့ၢ်ယတဲဆါတၢ်ကရၢကရိ တမ့ၢ်ယတဲဆါ BGF ယတတဲဆါဘၣ်နီတဂၤမ့ၢ်ဧါ. အဃိန့ၣ် ပတဲတၢ်မ့ၢ်တၢ်တီမ့ၢ်ဧါ ပဆၢထၢၣ်လၢကမျၢၢ်တၢ်မ့ၢ်ဧါ. မ့ၢ်လီၤဒီး ပတၢ်လိၣ်ဘၣ်ဝဲဒၣ်ပှၤသုးဖိတၢ်တူၢ်ဘၣ်ဒီး ပဒိသူၣ်ပဒိသးန့ၣ် အသ့ၣ်ဂီၢ် ပဟဲတူၢ်န့ၢ်အီၤ ပဟဲတဲပၠးကမျၢၢ်ဒီး ကမျၢၢ်ဒီးသ့ၣ်ညါလီၤ ကမျၢၢ်ဆီၣ်ထွဲယဲန့ၣ်မးနီၤ မ့ၢ်ဧါ. မ့ၢ်ဟဲဆိၣ်ယၤဟဲထုယၤနာ်က့နီၤ ဆိၣ်ဖဲဆိၣ်သ့ တဲဖဲတဲသ့ ယၤန့ၣ် တက့ၤဆိၣ်ဆၢနၤသုဘၣ် ယက့ၤတဲဆၢနၤသုဘၣ် ဘၣ်မနုၤလဲၣ်န့ၣ် ယဲဒၣ်ယသ့ၣ်ညါလၢဖဲအါတပၤဘၣ်န့ၣ်နီၤ လၢဖဲအါမ့ၢ်ဂ့ၤ တရူးတကရၢ်တမၤသိၣ်ယၤမ့ၢ်ဂ့ၤနီၤ မ့ၢ်မ့ၢ်ဒီး နထံတပှဲၤ ပှၤဟဲဒ့ၣ်ပှဲၤန့ၣ်နထံ နတၢ်ကမၣ် ပှၤမ့ၢ်တဲနၤ နတဲ မ့ၢ်တဲ ဖိဒိၣ်ခွါ နတဲတဘၣ်ဘၣ် ကန့ၣ် ကဘၣ်မ့ၢ်ဟဲဆဲးကျၢဖိ မ့ၢ်ဟဲတဲ ဟဲပျ့ဘၣ်နတၢ်ကတိၤ ဝဲန့ၣ်အဂ့ၤမး တၢ်လၢပှၤဟဲဆိၣ်ယၤ ပှၤဟဲထုယၤ ပှၤထံၣ်ယၤတၢ်ကမၣ်ဘၣ်န့ၣ်ဒီး အကဲဒၣ်လၢ ပှၤဟဲမၤဂ့ၤထီၣ်ယတၢ်ပၢၢ်ဆၢ ပှၤဟဲမၤဂ့ၤထီၣ်ယတၢ်ကရၢကရိ ပှၤဟဲဟ့ၣ်ဂံၢ်ဟ့ၣ်ဘါယၤတၢ်လီၤ ယဆိကမိၣ်ယၤမးနီၤ အဝဲ ယဘၣ်မနုၤ အဝဲမ့ၢ်ဟဲတဲယၤ ယမ့ၢ်ယအိၣ်ဂ့ၤလိာ်သးမ့ၢ်ဧါ. ဘၣ်မနုၤဒ်သိးယမိၢ်မး ယအီၣ်ဟုၣ်တၢ် ယမိၢ်တီၢ်ယၤလၢခံ ယတအီၣ်ဟုၣ်လၢၤဘၣ်. ပအဲၣ်ဒိးယၤ ယနာ်က့ၣ်ယမိၢ်တီၢ်ယၤ လၢခံယနာ်က့ၣ်လၢၤဘၣ်. ယမိၢ်အဲၣ်ယၤမး ယမိၢ်တီၢ်ယၤ ကမျၢၢ်အဲၣ်မးယၤမး ကမျၢၢ်တဲယၤ မ့ၢ်ဧါ. အဃိန့ၣ် ယတတဲဆူးတဲဆါဘၣ်နီတဂၤဘၣ် ထီဘိလီၤ. ဟဲမၤဘူၣ်တပီၢ်ဂ့ၤဒီး ယအဲၣ်လီၤ. ဟဲမၤဘူၣ် 20 ဒီး ယအဲၣ်လီၤ. ဟဲမၤဘူၣ်တဘးဒီး ယအဲၣ်လီၤ. ဟဲမၤဘူၣ် ဖဲကမၤဘူၣ်အသးန့ၣ် ယအဲၣ်ခဲလၢာ်လီၤမးနီၤ. ယတခဲဘၣ် မ့ၢ်ဘၣ်ထဲလၢယတက့ၤဆိၣ်က့ၤထုနသုဒီး ယတမၤဝဲ ယဝဲန့ၣ်ဝံသးစူၤ မ့ၢ်ဘၣ်ထဲလၢ မ့ၢ်အီၤလဲၣ်ဒီး ယဆိၣ်ယထုမးနီၤ ခိၣ်နၢ်မ့ၢ်တဂ့ၤဒီး ဆိၣ်ထုကြၢးမးနီၤ အဃိန့ၣ် ယအဲၣ်ဒိးဟဲတဲဖျါဝဲ မုၢ်အီၤလဲၣ်တထံၣ်ဒီးဘျီဒီး ယအဲၣ်ဒိးတဲဖျါဒၣ်လၢမုၢ်ကီး ယလိၣ်ဘၣ်ဒၣ်အရ့ဒိၣ်ကတၢၢ်ဝဲဒၣ်လၢ ယတၢ်မၤစၢၤဒီး ယတဲတီတီဒီး တမ့ၢ်ယတဲဆါလၢ တမ့ၢ်ယတဲဆါယပှၤကမျၢၢ်ဘၣ်မးနီၤ လၢထံဂၤကီၢ်ဂၤအဟးအိၣ်လၢ ကပၤကီၢ် မလ့ၡါ စ့ၣ်ကပူၤ ပှၤလၢစ့ၣ်ကပူၤအိၣ်တဂၤခံဂၤလၢညါနီၤ စ့ၣ်ကပူၤဒီးမလ့ၡါဒီးနီၤ ပှၤတဲ တဲနၤဒ်ကနၤ ပှၤအိၣ်လၢ UN ဒီး တဲနၤဒ်ကနၤကမၤစၢၤ ကဲန့ၣ်ကဲပာ် ယီၤလၢမုၢ်တနံၤလီၤ ဝဲလီၤမၢ်လၢကၠီ ပှၤကညီတဲဂ့ၤယဲန့ၣ် တဲဂ့ၤယဲန့ၣ်သ့ၣ်အိၣ်စ့နီၤ ပှၤကညီဘၣ်နီၤနီၤဒီး ယအဲၣ်ဒိးတဲအီၤလၢ မၤဝဲဒၣ်ဒ်သိးတၢ်တဘၣ်ဆၢတဘၣ်ကွးသ့ၣ်ဘၣ်ယဲန့ၣ် တၢ်ကဲန့ၣ်မၤဘၣ်လၢတဂ့ၤနီၤ ယအဲၣ်ဒိးတဲပဒီပုၢ်ဝဲၢ်သ့ၣ်ကိးဒံကိးဂၤဒဲး တၢ်ကဲန့ၣ်မၤဘၣ်လၢတဂ့ၤ နမ့ၢ်ဆိကမိၣ်တၢ်တဂၤ တၢ်တဘၣ်ဆၢနၤနတမၤဘၣ်န့ၣ် နမ့ၢ်တူၢ်ဘၣ်မး နမ့ၢ်သ့ၣ်ညါဘၣ်န့ၣ် နနီၢ်ဒၣ်ကန့ၢ် အဃိန့ၣ် ပပှၤကညီန့ၣ် အဃိမ့ၢ်န့ၣ် အသ့ၣ်တၢ်တူၢ်ဘၣ်အသ့ၣ်မၤ တၢ်တဘၣ်ဆၢဘၣ်ကွး တဘၣ်ဆၢယၤယတမၤဃုာ်ဘၣ် အဃိန့ၣ် ပကဲထီၣ်ပှၤကညီန့ၣ် တၢ်လီၤမုၢ်လီၤဖး မၤအီၣ်တၢ်ပၢၢ်ဆၢ ပထံပကီၢ်တၢ်သဘျ့တအိၣ်ဘၣ် ဘၣ်ဟးအိၣ်ဝဲထံဝဲကီၢ် ပဘၣ်တူၢ်နာ်သးန့ၣ် ပှၤတဲဆါပဘၣ်ကနၣ် ပှၤမၢပဘၣ်တူၢ် ပှၤမၤတမံၤမံၤဘၣ်တူၢ် အဃိမ့ၢ်န့ၣ်လၢအခိၣ်ဃိဝဲဒၣ်လၢပှၤကညီန့ၣ် ပကဘၣ်အဲၣ်ဆၢလိာ်သးနီၤ ကန့ၣ်တထံၣ်ယအဲၣ်ဒိးတဲ ယမုၢ်လၢ်လၢ တၢ်မ့ၢ်အီၤဒီး တၢ်ကရၢကရိတဖုတဖုဒီး အကသၢဒုကသၢဝဲမးနီၤ တမ့ၢ်ယတဲလၢတဟဲသၢ ဟဲသၢ ယတတဲယဲန့ၣ်ဘၣ်နီၤ ယအဲၣ်ဒိးတဲဝဲဒၣ်ဘၣ်နီၢ်နီၢ်န့ၣ် တသၢဘၣ် ယသ့ၣ်ညါအိၣ်မးနီၤ တၢ်ကဲန့ၣ်မၤဝဲတဂ့ၤ မ့ၢ်လီၤဒီး တဲပာ်နၤကနၣ်အိၣ်တနီၤန့ၣ် ဒ်သိးလၢ ယဒီပုၢ်ဝဲၢ်လၢ UN တဘျီ ယတဲဘၣ်တၢ်ဒီးမ့ၢ်လီၤလၢ မ့ၢ်တသ့ဘၣ်တသ့ဘၣ် တဲမ့ၢ်ယၤ အဝဲန့ၣ်ဂ့ၤလီၤ ဘၣ်နီၢ်နီၢ်ဒ်တမ့ၢ်ဘၣ်နီၤ ဝဲတဲနၤထံၣ်န့ၣ် ကနၣ် ရဲၣ်ကဲထံ မ့ၢ်လီၤဒီးလၢစ့ၣ်ကပူၤ မလ့ၡါဘၣ်န့ၣ် တဲနၤကနၣ် လီၤမၢ်တၢ်ဟုၣ်နၤပျီၢ် တၢ်ကဲန့ၣ် မၤယဲန့ၣ်တဂ့ၤနီၤ ဝံသးစူၤလီၤနီၤ. ပက့ၤတဲဘၣ်ပခိၣ်ပနၢ်, ပက့ၤတဲဘၣ်ပသုးမုၢ်သံၣ်ဘိ, ပက့ၤတဲဘၣ်ပကီၢ်သူလ့ၤ, ပှၤဟဲလါလၢာ် ပှၤဟဲမၤစၢၤသုကဲန့ၣ်ကဲပှၤ ပက့ၤတဲဘၣ်. ယီၤလၢသုတဟဲဘၣ်ပှၤ ဘၣ်ဒိပမံၤပသၣ်ဆါမးနီၤ, ဝဲပမံၤဟးဂီၤဆါမး တၢ်ကဲန့ၣ် မၤဘၣ်လၢ်တဂ့ၤနီၤ. ယဃ့ဝံသးစူၤကဲဘၣ်လၢ်ကိးဒံကိးဂၤဒဲးနီၤ. မ့ၢ်တသ့ဘၣ်ဒီးတဲတသ့ဘၣ်န့ၣ် ကနၣ်မုာ်လီၤနီၤ. ယအဲၣ်ဒိးတဲန့ၣ်နီၤ, တမ့ၢ်တဲဆူးတဲဆါဘၣ်. မ့ၢ်ဟဲဃ့မးန့ၣ် သုမၤဘူၣ်ယဲန့ၣ်တကျိးဘၣ်နီၤ. အဃိန့ၣ် ယဟဲတဲတၢ်ကစီၣ်မးမးလီၤ. နသုယတဲလီၤတၢ်ကစီၣ်တမံၤသ့ၣ်တမ့ၢ်ဘၣ်နီၤ. အဝဲပှ့ၤဒၣ်ဒီး အဝဲဒၣ်လၢဘၣ်ဆၣ်လၢတပနီၣ်ဒိလၢတၢ်အီၣ်တၢ်အီလၢ လၢပှဲၤန့ၣ်ပှဲၤန့ၣ်ပှဲၤန့ၣ် ယဟဲတဲပၠးနသုယဲ ယဟဲစ့ပၠးနသုယဲ, ဒ်သိးပပှၤကညီဖိတၢ်ကရၢကရိဒ်သိးကအိၣ်ဃူအိၣ်ဖိးဒ်သိးလီၤဖးတဂ့ၤန့ၣ် ယဟဲတဲပၠးနသုယဲ, ဒ်သိးဆိၣ်အထုအါတဂ့ၤသ့ၣ် ယဟဲတဲပၠးနသုယဲ, ဒ်သိးယတၢ်တဂၤတၢ်တူၢ်ဘၣ်န့ၣ် ဒ်သိးကမျၢၢ်တူၢ်ဘၣ်န့ၣ် ယပာ်ဖျါထီၣ် ယတၢ်တူၢ်ဘၣ်, ဒ်သိးယပှၤမုၢ်သံၣ် ယသုးမုၢ်သံၣ်ဘိ ယခိၣ်ယနၢ် ယခိၣ်ယနၢ်သူၣ်ဒူသးဒူ သူၣ်ဆူၣ်သးဆူၣ်လၢတၢ်မဲာ်ညါန့ၣ် အသ့ၣ်တူၢ်ဘၣ်န့ၣ် အသ့ၣ်တဲဖျါတသ့ဘၣ်နာ်က့ ဒ်သိးယတူၢ်ဘၣ်န့ၣ် ယတဲဖျါန့ၢ်ကမျၢၢ်ယဲန့ၣ်လီၤ. ယမုၢ်လၢ်လၢနသုဆီၣ်ထွဲမၤစၢၤကဲဘၣ်လၢ်ကိးဂၤဒဲး, ပပှၤသုးဖိလၢန့ၣ်န့ၣ် ဒ်သိးယတူၢ်ဘၣ် ဒ်သိးယဟဲတဲန့ၣ်မးန့ၣ် ဘၣ်တဒ်သိးလၢအသ့ၣ်တူၢ်ဘၣ်ဒံးဘၣ်. ဒ်သိးလၢယသ့ၣ်ညါန့ၣ် အသ့ၣ်တူၢ်ဘၣ်လၢန့ၣ်န့ၣ် လူၤမၤကဒံ ဖိကၠံမၤသ့ၣ်စးနီၤ, လူၤမၤကဒံသ့ၣ်မၤသ့ၣ်စး, ယသုးမုၢ်သံၣ်ဘိလၢန့ၣ် ဒ်သိးယသ့ၣ်ညါန့ၣ်နီၤ, ဒ်သိးယတဲသုလီၤ, တနံၣ်ဘၣ်ခီၣ်ဖံးတခိၣ်တဒိးဘၣ်ကိးဂၤဘၣ်, တနံၣ်ဘၣ်န့ၣ် ဆ့ကၤတသီဘၣ် တစိၤတသီဘၣ်ကိးဂၤဘၣ်. ပသုးမုၢ်သံၣ်ဘိန့ၣ် လီၤဖုၣ်, ဒ်သိးကဂ့ၤထီၣ် ဒ်သိးကဒိးဘၣ်, ဒ်သိးပှၤသုးဖိအိၣ်န့ၣ် ဒ်မ့ၢ်မ့ၢ်န့ၣ် ပဖး ပကဲပဒီမါဝၤ, ပကဲပဒီမါဝၤ ပဖိအိၣ်လီၤ. ဒ်သိးပှၤဖိလဲၤန့ၣ် ပဘၣ်သးပဖိလဲၤယဲလီၤ. ဒ်သိးပဖိကလဲၤဘၣ်န့ၣ် ပဘၣ်ဂုာ်ကျဲးစၢးန့ၣ်အဂီၢ်မ့ၢ်ဧါ. ပသုးမုၢ်သံၣ်ဘိအိၣ်လံ ဒ်သိးလၢပသုးမုၢ်သံၣ်ဘိအဂံၢ်ကဘါကဆူၣ်ထီၣ်, ဒ်သိးလၢပသုးမုၢ်သံၣ်ဘိ ပကီၢ်သူလ့ၤကအိၣ်, ပထံပကီၢ်ကအိၣ်, ပတၢ်သဘျ့ကအိၣ်, ပထံပကီၢ်ဒီး ပသုးခိၣ်စီၤဘၣ်အူကၠံပာ်တီၢ်န့ၢ်ဝဲ, ပသုးမုၢ်သံၣ်ဘိဒီး ပသုးခိၣ်စီၤဘၣ်အူကၠံမၤန့ၢ်ဝဲ, ပသုးတၢ်ကရၢကရိဒီး အဝဲပာ်လီၤဝဲ ဘၣ်ဆၣ်လၢတၢ်ဃံတၢ်လၤတၢ်ဂဲၤကလံၣ် လၢ က့ၤစကါမပြောတော့ဘူးလားတဲ့ ဆၢနီၤလဲၣ် ယလီၤလၢစီၤန့ၣ် ဘၣ်လီၤလၢဖျၢၣ်ဧါ, အမ့ၢ်လီၤလၢဖျၢၣ် ယမလီၤနာ်က့ဧါ. အဃိန့ၣ် ပတၢ်ကရၢကရိန့ၣ် ယအဲၣ်ဒိးတဲ ယပှၤသုးဖိလၢန့ၣ် တူၢ်ဘၣ်တၢ်တဘၢန့ၣ်န့ၣ် မ့ၢ်န့ၣ် ဒ်သိးယထုးဖျါန့ၣ် မ့ၢ်မ့ၢ်ဒ်သိးယတူၢ်ဘၣ်တအိၣ်ဒံးဘၣ်. လၢန့ၣ်မံဘၣ်တဘျီ ပစိၤအ့ၣ်တၢ်ဃၣ်အ့ၣ် လၢဘၣ်လီၤဖးဒီးမိၢ်ဒီးပၢ်ဒီးပုၢ်ဒီးဝဲၢ်ဒီးဆွေမျိုးလၢကပှၢ်ကျါန့ၣ် လိာ်သးယီၢ်သး ခံသီသၢသီအီလုၢ်အီထံတဘျီ, အီၣ်ဘၣ်မ့ၤတဘျီ ဘၣ်အီၣ်မ့ၤလၢဆၢထၢၣ် မူခိၣ်စူၤကလံၤအလီၢ်ဖျး အသ့ၣ်တူၢ်ဘၣ်န့ၣ် ဒ်သိးယဟဲတဲ ယၤတဂၤတၢ်တူၢ်ဘၣ် ယဟဲတဲပၠးကမျၢၢ်န့ၣ်မးန့ၣ် ကမျၢၢ်ဘၣ်နီၤနီၤနၤမးနၤ ဘၣ်မတၤယဲဒၣ်ယသ့ၣ်ညါ, ယလဲၤဘၣ်လၢအသ့ၣ်ကျါ, ယအိၣ်ဘၣ်လၢအသ့ၣ်ကျါ, ယမၤဘၣ်လၢအသ့ၣ်ကျါ, ယတူၢ်ဘၣ်လၢယကစၢ်ကိးတဲာ် မ့ၢ်ယသ့ၣ်ညါဘၣ်. တၢ်မ့ၢ်လၢညါန့ၣ် ယတူၢ်ဘၣ်နၤ ယတတဲဖျါဘၣ်. အခါမးယဟဲတဲပၠးကမျၢၢ်, ယမုၢ်လၢ်လၢကမျၢၢ်ဒီးဆီၣ်ထွဲ ဝဲဒ်သိးပသုးမုၢ်သံၣ်ဘိ ဒ်သိးကဂ့ၤထီၣ်, ဒ်သိးပကန့ၢ်ပထံကီၢ်တၢ်ဘျ့, ပကဘၣ်ဆီၣ်ထွဲမၤစၢၤ, အဝဲန့ၣ်အဂ့ၤကတၢၢ်လီၤမးနီၤ. က့ၤစကါမပြောတော့ဘူးလား, အိၣ်ဆူၣ်လီၤစဲန့ၣ် မလီၤသးလၢစီၤ ဘၣ်လီၤလၢဖျၢၣ်ဘၣ်. ယအဲၣ်ဒိးတဲပဒီပုၢ်ဝဲၢ်ကိးကတၢၢ် တၢ်ကရၢကရိ, အရ့ဒိၣ်ကတၢၢ် ယကမၣ်လီၤထွဲယဒီပုၢ်ဝဲၢ်နီၤ, အရ့ဒိၣ်ကတၢၢ်ဒီး အသးတ့တဖျၢၣ် 37,000 နီၤ, ရှဲရှဲလီၤ. 37,000 ရှဲရှဲလီၤ အခိၣ်သၣ်ဃံတဖျၢၣ်န့ၣ်, ယဆိကမိၣ်လၢပှၤလၢသူၣ်ဆူၣ်သးဆူၣ်တၢ်ကရၢကရိမ့ၢ်ဂ့ၤ, တၢ်ကရၢကရိဖုမ့ၢ်ဘၣ်သးဟဲမၤစၢၤ ဟဲမၤစၢၤယၤန့ၣ်, တၢ်မ့ၢ်ဟီန့ၣ် နသုဘၣ်သးအသးတ့န့ၣ် ကသၢတၢ်လီၢ်ဟူလဲၤဟူလဲၤန့ၣ်န့ၣ်, ယတဲပၠးနသုတသ့ဘၣ်, တၢ်ပကဘၣ်မၤတၢ်အါဆူညါ, အလီၢ်အလဲၤဟူလဲၤန့ၣ်, မ့ၢ်လၢမုၢ်တနံၤ အဝဲတၢ်ဟိတဒု, မိၤဆိလဲၤခးအီၣ်တၢ်ဟိတဒုန့ၢ်လံ, အဝဲ တၢ်ဃီၤတဒုန့ၢ်လံ ထိးမံၤတဒုန့ၢ်လံ အဝဲန့ၣ်ဒ်ယကပာ်ဖျါန့ၢ်သု, အဝဲန့ၣ်ဒ်ထံဆါလီၤ, ပကမၤတၢ်ဘံၣ်တၢ်ဘၢမးနီၤ, ကဲန့ၣ်တထံၣ်, ယဆိကမိၣ်လၢ ပှၤလၢအိၣ်လၢ တမ့ၢ်လၢ ယမ့ၢ်အဲၣ်ဒိးတဲလၢယပာ်ဒိၣ်ပှၤကီၢ်ဘၣ်နီၤနီၤ ပှၤကဆိကမိၣ်လၢယပာ်ဒိၣ် ပဒီပုၢ်ဝဲၢ်လၢကီၢ်ချၢတမ့ၢ်နီၤ, ပဒီပုၢ်ဝဲၢ်ကီၢ်ချၢဒီး ဖဲအသးတ့တဖျၢၣ်ဒီး တမ့ၢ်တဲဘၣ် ယပာ်ဒိၣ်မး, တမ့ၢ်လၢဘၣ်နီၤနီၤကတဲဝဲလၢယပာ်ဒိၣ်ပှၤကီၢ်ချၢ တမ့ၢ်ဘၣ်နီၤ ယပာ်ဒိၣ်မး, ဒ်သိးယဒီပုၢ်ဝဲၢ်ကီၢ်အမဲရကၤ, စ့ၣ်ကပူၤ, UN, မလ့ၡါ, နီၣ်ဝ့ၣ်, အစတြေးလျါ, ယကိးပၠးဒ်သိးလၢ ယပၣ်, ဒ်သိးလၢစ့ၣ်ကပူၤ, မလ့ၡါ, ဒ်သိးလၢ ကိရံယါဒီးခဲလၢာ်ထံကီၢ်လၢယံၤပၣ်န့ၣ်နီၤ, ယဆိကမိၣ်သးလၢစ့အလုၢ်အပှ့ၤအိၣ် စ့တၢ်ဖိအိၣ်ယၤန့ၣ်ဒီး ဖဲအသးတ့ 37,000 တဖျၢၣ်ဒီး တတၢ်ဖိလဲၣ်နီၤ, တမ့ၢ်ယတဲအိၣ်ဃံဘၣ်နီၤ, ယဆိကမိၣ်ဒ်တတးဖိလီၤ န့ၣ်လီၤ. ဝဲန့ၣ် ခဲမုၢ်ဂီၤဒီး ယကပရံသးဒီးကတဲအီၤလၢယပာ်ဒိၣ်ဝဲကီၢ်ချၢလီၤနီၤ. တၢ်မ့ၢ်ကီၢ်ချၢသ့ၣ်အီၣ်မ့ၤ ကီၢ်ပူၤသ့ၣ်အီၣ်မ့ၤလီၤ တၢ်ပသ့ၣ်ညါလၢစ့လုၢ်အိၣ်ပှ့ၤအိၣ် ကဲန့ၣ်တၢ်လီၤမး ကဲန့ၣ်တၢ်လီၤ. အဲၣ်ပာ်ဖျါယဲန့ၣ်နီၤ ခဲမုၢ်ဂီၤဒီး တၢ်မ့ၢ်တဘျီတခီၣ် ယတဲအဘၣ်ကမၣ်မ့ၢ်အိၣ်ဒီး ယဃ့ဝံသးစူၤ အကမၣ်မ့ၢ်အိၣ်ဒီး ယဃ့ဝံသးစူၤသုကိးဒံကိးဒဲးလီၤနီၤ.